ဆိကတၢၢ်ဒ်ပစံးဘျုးကစၢ်ယွၤအဘျုး, မ့တမ့ၢ်လၢကစၢ်ယွၤပာ်မူပှၤတနံၤညါအံၤ ပမူတသ့ဘၣ်, ပထံၣ်လီၤပသးတသ့ဘၣ်. အဃိဒီး ပတစံးဘျုးက့ၤကစၢ်ယွၤအဘျုးပအိၣ်တသ့ဘၣ်. ဒ်န့ၣ်အသိး ပစံးဘျုးက့ၤယွၤပှၤမုၣ်ကိးဂၤဒဲး လၢအမၤသကိးတၢ်ဒီးဆၢကတီၢ်နၣ်ရံၣ်ခဲအံၤ လၢသနၢၣ်ကိးသနၢၣ်ဒဲး, ယွၤအတၢ်ဆိၣ်ဂ့ၤဆိၣ်ဝါလၢတနံၤလၢယွၤကတဲာ်ကတီၤပာ် ကလီၤဘၣ်လၢသုလိၤ ဒီးသုကမၤန့ၢ် မ့ၢ်ပတၢ်ဆိၣ်ဂ့ၤဆိၣ်ဝါဆိ လၢကတီၢ်နၣ်ရံၣ်အံၤန့ၣ်လီၤ. တနံၤညါအံၤဒ်အမ့ၢ်ဝဲဒၣ် လ့တးအဆၢကတီၢ်, နီၢ်နီၢ်တခီဒုး တမ့ၢ်ထဲလၢလ့တးအဆၢကတီၢ်မး ပကဘၣ်ဆိကမိၣ် ကစၢ်ယွၤအကလုၢ်ကထါဘၣ်. ကစၢ်ယွၤအကလုၢ်ကထါန့ၣ် အလီၢ်လၢပကဘၣ်ဆိကမိၣ်အီၤကိးဆၢကတီၢ်ဒဲး ကိးနၣ်ရံၣ်ဒဲးန့ၣ်လီၤ. ဘၣ်ဆၣ်ဒ်ခိၣ်နၢ်သ့ၣ်တဖၣ်ပာ်ပနီၣ်ဝဲလၢလ့တးအဃိဒီး မ့ၢ်တၢ်တခါလၢပကဘၣ်ဆိကမိၣ်က့ၤ ကစၢ်ယ့ၣ်ၡူးခရံာ် အတၢ်တူၢ်တၢ်လၢပဂီၢ်, ဒီးလၢလံာ်စီဆှံအလီၢ်လံၤတကတြူၢ်အပူၤ ကစၢ်ယ့ၣ်ၡူးခရံာ် တၢ်ပာ်ဖျါတ့ၢ်ဝဲဒၣ်လၢ မ့ၣ်ၡံအၤကဟဲ, ဒီးဟဲဝံအလီၢ်ခံ တနံၤညါအံၤအတၢ်ဟ့ၣ်စိဟ့ၣ်ကမီၤက့ၤပှၤတၢ်မနုၤသ့ၣ်တဖၣ်, အအံၤမ့ၢ်တၢ်အကါဒိၣ်လၢတနံၤဘၣ်တနံၤပတၢ်အိၣ်မူအပူၤန့ၣ် ပကဘၣ်ဆိကမိၣ်လီၤတံၢ်လီၤဆဲးအဂီၢ် ကစၢ်ယွၤပာ်မူပှၤန့ၣ်လီၤ. တၢ်လၢကစၢ်ယွၤန့ၣ် စိၤဆၢကတီၢ်လၢညါခီန့ၣ် တဘၣ်တဲလၢပကထံၣ်အီၤ, ပကိးအမံၤမးတဘူၣ်ဘၣ်. ပှၤကိးအမံၤန့ၣ်ပှၤသံလီၤ. ပှၤထံၣ်အီၤန့ၣ်ပှၤသံလီၤ. ဘၣ်မနုၤအဃိလဲၣ်, ယွၤန့ၣ်စီဝဲဆှံဝဲဒိၣ်မး. တၢ်စီတၢ်ဆှံလၢပတဲအခဲအံၤန့ၣ် ပတနၢ်ပၢၢ်စ့ၢ်ကီးအခီပညီဘၣ်. တၢ်စီတၢ်ဆှံဝဲအံၤန့ၣ် မ့ၢ်ဒၣ်ယွၤလီၤ. ပမၤပတသ့ၣ်ညါဘၣ်, ပနၢ်ပၢၢ်အီၤတတုၤလီၤတထီၣ်ဘးစ့ၢ်ကီးဘၣ်. ဘၣ်ဆၣ်တၢ်ဘၣ်တ့အထီကတၢၢ်လၢကစၢ်ယွၤတ့လီၤဝဲ လၢကမၤသကိးတၢ်ဒီးကစၢ်ယွၤအဂီၢ် ဒ်အမ့ၢ်ပဝဲသ့ၣ်နၤယၤပှၤကညီသ့ၣ်တဖၣ်အီၤဒ်န့ၣ် ပတသးလီတၢ်စီတၢ်ဆှံဘၣ်. ကစၢ်ယွၤန့ၣ် တ့လီၤပှၤစီစီဆှံဆှံလီၤ. ဒ်အက့ၢ်အဂီၤဒၣ်ဝဲအသိး, ဒ်အစိကမီၤဒၣ်ဝဲအသိးလီၤ. ဘၣ်ဆၣ်သနာ်က့ဒီးတနံၤညါအံၤ ပဝဲသ့ၣ်ပှၤဟီၣ်ခိၣ်ဖိသ့ၣ်တဖၣ်အံၤ ပတသးလီတၢ်စီတၢ်ဆှံဘၣ်. အဃိဒီး ယွၤဒီးပှၤကညီန့ၣ် ရ့လိာ်က့ၤသးတသ့လၢၤဘၣ်. ပှၤကညီန့ၣ်ဘၣ်ဒၣ်တၢ်ဖဲအခိၣ်တိၢ်နၢ်လိၤလၢအအဲၣ်ဒိးဘါဝဲ, အဆိကမိၣ်ဝဲလၢအမ့ၢ်ကစၢ်ယွၤသ့ၣ်တဖၣ်န့ၣ်ဒီးဘါဝဲလီၤ. ဘၣ်ဆၣ်အီၤန့ၣ်တမ့ၢ်လၢ တမ့ၢ်ကစၢ်ယွၤနီၢ်နီၢ်ဘၣ်. ဘၣ်မနုၤအဃိလဲၣ်, ယွၤန့ၣ်စီဆှံဝဲ, ပဝဲသ့ၣ်ပတစီတဆှံဘၣ်အဃိဒီး ပရ့လိာ်ပသးဒီးယွၤတသ့ဘၣ်. ဘၣ်ဆၣ်သနာ်က့ဒီး ယွၤန့ၣ်အဲၣ်ပှၤအဃိဒီး ဃုထၢဝဲဒၣ် ပှၤတနီၤ လၢအဘၣ်တၢ်ကိးဝဲဒၣ်အမံၤလၢပှၤလုၢ်တၢ်အဒိၣ်. တၢ်လၢပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် အဝဲအတၢ်မၤန့ၣ်မ့ၢ်ဝဲဒၣ် ဘၣ်မၤဘၣ်လီၤက့ၤဝဲဒၣ် ယွၤလၢအစီဆှံဒီး ပှၤဟီၣ်ခိၣ်ဖိလၢအတစီတဆှံသ့ၣ်တဖၣ်န့ၣ် ရ့လိာ်က့ၤအသးကန့ၢ်ဝဲဒၣ်အဂီၢ် ပှၤလုၢ်တၢ်အဒိၣ်န့ၣ် အဝဲဘၣ်လုၢ်ထီၣ်တၢ်, အဝဲအမူဒါန့ၣ်မ့ၢ်ဝဲဒၣ်တၢ်ဝဲန့ၣ်လီၤ. အဃိဒီးတနံၤညါအံၤ တုၤလၢကစၢ်ခရံာ်ဟဲလီၤဝဲဒၣ်လၢဟီၣ်ခိၣ်အဆၢကတီၢ်န့ၣ် ကစၢ်ခရံာ်န့ၣ်မ့ၢ်ဝဲဒၣ်ပှၤလုၢ်တၢ်အဒိၣ် လၢယွၤဒီးပဝဲသ့ၣ်ပှၤတၢ်ဒဲးဘးဖိသ့ၣ်တဖၣ်အဘၢၣ်စၢၤ ဘၣ်ဆၣ်တနံၤညါအံၤ ကစၢ်ခရံာ်လုၢ်ထီၣ်အသးဝံၤဒီးက့ၤထီၣ်ဆူပၢ်စုထွဲ ဒီးပာ်တ့ၢ်ဝဲဒၣ် ပဝဲသ့ၣ် ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ် ဃုာ်ဒီးသးစီဆှံအံၤန့ၣ် ဟ့ၣ်ပှၤတၢ်စိတၢ်ကမီၤတခါန့ၣ် တဲဝဲဒၣ်မနုၤန့ၣ် ဒ်ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်ဝဲဒၣ်အသိး, မ့မ့ၢ်သုဝဲသ့ၣ်အံၤ သုမ့ၢ်တၢ်အစၢၤအသွဲၣ်လၢအဘၣ်တၢ်ဃုထၢအီၤလၢပှၤလုၢ်တၢ်အဒိၣ်. အဃိတနံၤညါအံၤ ပတၢ်မ့ၢ်တၢ်တခါအံၤ လီၤဘီလီၤမုၢ်ဒိၣ်မး, ပတမ့ၢ်ပှၤနါစံၣ်နါစိၤဘၣ်. ပမ့ၢ်ပှၤသ့ၣ်တဖၣ်လၢကစၢ်ယွၤလၢအတ့လီၤပှၤဟ့ၣ်စိဟ့ၣ်ကမီၤက့ၤပှၤလၢပမ့ၢ်ပှၤလုၢ်တၢ်အဒိၣ်. အခီပညီမ့တမ့ၢ်လၢနၤဒီးယၤပှၤစူၢ်က့ၤနာ်က့ၤတၢ်ဖိန့ၣ် ပှၤတၢ်ဒဲးဘးဖိသ့ၣ်တဖၣ်ရ့လိာ်က့ၤသးဒီးယွၤအခွဲးတအိၣ်လၢၤတက့ၢ်ဘၣ်. အဝဲအံၤန့ၣ်နၤဒီးယၤပတၢ်မ့ၢ်တၢ်, နၤဒီးယၤပမူပဒါ, တနံၤညါအံၤ ပတမၤပမူပဒါအဝဲနံၤဘၣ်ဒီး ပဟးမၤတၢ်မနုၤလဲၣ် တနံၤဘၣ်တနံၤန့ၣ် 24 နၣ်ရံၣ်လၢကစၢ်ဟ့ၣ်ပှၤအံၤ ပမၤတၢ်မနုၤန့ၣ် မ့ၢ်ပဆိကမိၣ်လီၤက့ၤအီၤပသး, မ့ၢ်လၢပတဆိကမိၣ်အဃိဒီး တနံၤညါအံၤ တၢ်ကီတၢ်ခဲသ့ၣ်တဖၣ် အိၣ်ထီၣ်အိၣ်ထီၣ်အိၣ်ထီၣ် ကကီကခဲဝဲတုၤထဲလဲၣ်န့ၣ် ပတဲတဘၣ်လၢၤဘၣ်. ပနၢ်ပၢၢ်သ့လၢတယံာ်တမီၢ်န့ၣ် connection သ့ၣ်တဖၣ်မး ကကတအိၣ်လၢၤ ပတဲတသ့လၢၤဘၣ်. ပဝဲဒီးပကစၢ်ယွၤ တုၤခဲအံၤပလဲၤတၢ်မ့ၢ်တသ့ဒီး တၢ်ကီတၢ်ခဲကဘၣ်ပှၤလီၤ. အဃိဒီးဒီပုၢ်ဝဲၢ်သ့ၣ်, ပတမ့ၢ်ပှၤနါစံၣ်နါစိၤသ့ၣ်တဖၣ်ဘၣ်. ပမ့ၢ်ပှၤသ့ၣ်တဖၣ်လၢကစၢ်ယွၤဃုထၢပှၤဒီးဒုးကဲထီၣ်ပှၤလၢခၢၣ်စး ပှၤလုၢ်တၢ်အဒိၣ် အခီပညီ နၤဒီးယၤလၢသရိာ်စိမိပူၤဖဲမ့ၢ်ဂ့ၤ, လၢ line connection ပူၤလၢအဒိကနၣ်ကစၢ်ယွၤအကလုၢ်ကထါခဲအံၤသ့ၣ်တဖၣ်မ့ၢ်ဂ့ၤန့ၣ်, ပှၤမၤဘၣ်လီၤက့ၤဝဲဒၣ် ပှၤအံၤတဃၣ်ဖိဒီးကစၢ်ယွၤသ့န့ၣ် တၢ်ဆိကမိၣ်အိၣ်ဒၣ်လၢနၤဒီးယၤစုပူၤလီၤ. တအိၣ်လၢမတၤတဂၤမးစုဘၣ်. ကစၢ်ယွၤတမၢလီၤကလူးဟဲမၤစ့ၢ်ကီးဘၣ်. ကစၢ်ယွၤတဟဲလီၤလၢအကစၢ်ဒီးကမၤဝဲစ့ၢ်ကီးဘၣ်. ဟ့ၣ်လီၤဃာ်ပှၤတၢ်ခွဲးတၢ်ယာ်ဝဲအံၤ, ဟ့ၣ်လီၤဃာ်ပှၤတၢ်စိတၢ်ကမီၤဝဲအံၤ, ဟ့ၣ်လီၤဃာ်ပှၤမူဒါဝဲအံၤလၢလၢပှဲၤပှဲၤလံန့ၣ် မ့ၢ်ပသ့ၣ်ညါဧါ. မ့တမ့ၢ်ဘၣ်ဒီးပတသ့ၣ်ညါအဃိဧါ. အဃိဒီးတနံၤညါအံၤ ပကဘၣ်သ့ၣ်ညါလီၤပတၢ်မ့ၢ်တၢ် လၢပမ့ၢ်ဝဲဒၣ် ခ့ခါပှၤလုၢ်တၢ်အဒိၣ်သ့ၣ်တဖၣ်. အဃိဒီး တနံၤညါအံၤ ပှၤလုၢ်တၢ်အဒိၣ်အတၢ်မၤန့ၣ် မ့ၢ်ဒၣ် ပကဘၣ်မၤဘၣ်လီၤဖီၣ်ဒဲက့ၤ ပှၤတၢ်ဒဲးဘးဖိတဂၤ ဒီးကစၢ်ယ့ၣ်ၡူးခရံာ် ဘၣ်မနုၤအဃိလဲၣ်, ပှၤတၢ်ဒဲးဘးဖိန့ၣ် ရ့လိာ်သးဒီးယွၤတသ့ဘၣ်. ဘၣ်မနုၤအဃိလဲၣ်, အဝဲတစီတဆှံဝဲဘၣ်. အဃိဒီးတၢ်စီတၢ်ဆှံလၢအမ့ၢ်ဝဲဒၣ်တၢ်သးခုကစီၣ်ဝဲအံၤန့ၣ် မၤစီမၤဆှံထီၣ်က့ၤအီၤဒီး အဝဲကကဲထီၣ်က့ၤပှၤလၢအရ့လိာ်သးဒီးယွၤသ့န့ၣ် အိၣ်ဒၣ်လၢနၤဒီးယၤပစုပူၤန့ၣ် မ့ၢ်တၢ်ဒုးသ့ၣ်နီၣ်, ပဒုးသ့ၣ်နီၣ်ဘၣ်ခဲအံၤခဲအံၤလီၤ ပသးအိၣ်ဒုးသ့ၣ်နီၣ်ဒံး ဘၣ်မနုၤအဃိလဲၣ်န့ၣ် တနံၤညါအံၤ ဘၣ်မနုၤအဃိတၢ်မူထီၣ်ဂဲၤထီၣ်သ့ၣ်တဖၣ်စဲၤခံဆၢအံၤလဲၣ်. ဒီးပှၤတဲမ့ၢ် တၢ်အိၣ်ဖှိၣ်လၢအမူဝဲန့ၣ် ကဘၣ်အိၣ်ဒီးတၢ်မၢလီၤ, ဘၣ်ဆၣ်တၢ်အိၣ်ဖှိၣ်အိၣ်ဒၣ်အတၢ်လီၤ. တစ့ဝင်စားဒံးအီၤတၢ်မၢလီၤဘၣ်, မ့ၢ်ဘၣ်မနုၤအဃိလဲၣ်. တၢ်သ့ၣ်တဖၣ်အံၤလီၤလၢပကဘၣ်ဆိကမိၣ်က့ၤ. ဒီးတနံၤညါအံၤ ကစၢ်ယွၤဟ့ၣ်စိဟ့ၣ်ကမီၤဒီးဟ့ၣ်မူဟ့ၣ်ဒါပှၤလၢပမ့ၢ်ပှၤလုၢ်တၢ်အဒိၣ်ဒီး ဘၣ်မနုၤအဃိပတမၤဒ်တၢ်မၤဝဲန့ၣ်လဲၣ်. တနံၤဘၣ်တနံၤန့ၣ် ပဟးဆိကမိၣ်လီၤတၢ် ဒ်ပှၤဟီၣ်ခိၣ်ဖိသ့ၣ်တဖၣ်ဆိကမိၣ် ဒ်ပှၤဟီၣ်ခိၣ်ဖိသ့ၣ်တဖၣ်ကိၢ်ဂီၤန့ၣ် မ့ၢ်ပတၢ်ဘၣ်ဝဲ. အဃိဒီးတနံၤညါအံၤ ပမ့ၢ်ခ့ခါပှၤလုၢ်တၢ်အဒိၣ်, အဃိဒီးပကဆိကမိၣ်ဒၣ်တၢ်ဂ့ၢ်ဖိလၢခ့ခါပှၤလုၢ်တၢ်အဒိၣ်သ့ၣ်တဖၣ်အဂ့ၢ်လီၤ. ပှၤလုၢ်တၢ်အဒိၣ်န့ၣ် တချုးလၢအကဘၣ် မၤဘၣ်လီၤဖိးဒ့က့ၤဝဲဒၣ်ယွၤဒီးပှၤကညီအဂီၢ်န့ၣ် ကဘၣ်မၤဝဲဒၣ်မနုၤလဲၣ်. တၢ်တၢတမံၤန့ၣ် ပထံၣ်ဖျါဝဲဒၣ်လၢ 2 မိၤၡ့အဆၢဒိၣ် 28 အဆၢဖိ 2 န့ၣ်, 2 မိၤၡ့အဆၢဒိၣ် 28 အဆၢဖိ 2 န့ၣ်, ဒီးနဘၣ်မၤတၢ်ခူအသိးစီဆှံ လၢအအိၣ်ဒီးအလၤကပီၤ, ဒီးအဃံအလၤလၢနဒီပုၢ်ဝဲၢ်စီၤအၤဟရိၣ်အဂီၢ်လီၤ. ပှၤလုၢ်တၢ်အဒိၣ် စီၤအၤဟရိၣ်အဆိကတၢၢ်, စီၤမိၤၡ့တဲအီၤ, ကစၢ်ယွၤတဲစီၤမိၤၡ့, နဘၣ်မၤန့ၢ်နဒီပုၢ်ဝဲၢ်စီၤအၤဟရိၣ်ဒ်အံၤနီၤ. ပှၤလုၢ်တၢ်အဒိၣ်ကၤနါစိၤတၢ်တသ့ဘၣ် လၢကပျၢ်ဝဲဒၣ် ကနုာ်လီၤမၤဝဲဒၣ်တၢ်မၤလၢအမ့ၢ်ဝဲဒၣ်ခၢၣ်စးလၢ အကမၤဒုးရ့လိာ်က့ၤဝဲဒၣ်ယွၤဒီးပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်, တနံၤညါအံၤတၢ်အဆိကတၢၢ်တမံၤန့ၣ် ကဘၣ်ကၤဝဲဒၣ်ဆ့အစီအဆှံ, ဘၣ်ဆၣ်ဒီပုၢ်ဝဲၢ်သ့ၣ်, နၤဒီးယၤမ့ၢ် ကစၢ်ယွၤအဲၣ်ပှၤထဲလဲၣ်. ပတအိၣ်ဘၣ်လၢလံာ်စီဆှံအလီၢ်လံၤတကတြူၢ်အစိၤအီၤဘၣ်. ကစၢ်ယွၤတပာ်မူပှၤလၢကစၢ်ခရံာ်အစိၤအီၤဘၣ်. ဟဲပာ်မူပှၤလၢယွၤသးကညီၤပှၤအစိၤ, ယွၤအဘျုးလီၤလိၢ်လီၤလးဘၣ်ပှၤအစိၤ, သးစီဆှံလၢပှၤမၤစၢၤတၢ်အစိၤဝဲအံၤမ့ၢ် ပတစံးဘျုးယွၤ ပအိၣ်ဘၣ်ကကဲဧါ, ဒီးပတမၤတၢ်မၤန့ၣ်ပအိၣ်ဘၣ်ကကဲဧါ. ကလၤတံအဆၢဒိၣ် 3 အဆၢဖိ 27 န့ၣ်တဲဝဲဒၣ်, အဂ့ၢ်ဒ်အံၤ, ဖဲဒၣ်ပှၤလၢအဒိးဘျၢအသးဆူခရံာ်အပူၤတဖၣ်န့ၣ် မ့ၢ်အကူထီၣ်သိးထီၣ်ခရံာ်လီၤ. တနံၤညါအံၤ ပဝဲသ့ၣ်စ့ၢ်ကီး လၢပကမၤဘၣ်လီၤက့ၤ ပှၤတၢ်ဒဲးဘးဖိဒီးကစၢ်ယွၤအဂီၢ်န့ၣ် ပကဘၣ်ကူထီၣ်ကစၢ်ခရံာ် မ့မ့ၢ်စီၤအၤဟရိၣ်အဂီၢ်, စီၤမိၤၡ့ကဘၣ်မၤဝဲဒၣ်ဆ့ကၤတဘ့ၣ်န့ၣ်မ့ၢ်, ဆ့ကၤတဘ့ၣ်န့ၣ်အဂ့ၢ်န့ၣ်မ့ၢ်ဖးအီၤမုာ်ဒိၣ်မး, ဒီးဆ့ကၤတဘ့ၣ်န့ၣ်အဂ့ၢ်စ့ၢ်ကီး မ့ၢ်ဒၣ်ကစၢ်ခရံာ်အဂ့ၢ်စ့ၢ်ကီးလီၤ. အဃိဒီးလ့တၢ်န့ၣ် ပဆိကမိၣ်ဝဲဒၣ် လံာ်စီဆှံအလီၢ်လံၤ အတၢ်ဘၣ်ထွဲဒီးလံာ်စီဆှံအသီ ဒီးတနံၤတၢ်ဆိကမိၣ်လၢကစၢ်ယွၤဟ့ၣ်ပှၤ အဃိဒီးမုာ်ပှၤ မၤမံသူၣ်မံသးပှၤဒိၣ်မးလီၤ. အဃိဒီးပှၤလုၢ်တၢ်အဒိၣ်တဂၤကဘၣ်ကၤထီၣ်ဝဲဒၣ်ဆ့ကၤကီကီခဲခဲတဘ့ၣ်အံၤ, သုမ့ၢ်က့ၤဖးကွၢ်ဆ့ကၤတဘ့ၣ်အံၤအဂ့ၢ်န့ၣ် အလွဲၢ်ကဘၣ်အိၣ်ဒ်လဲၣ်, တၢ်မနုၤဘၣ် အခီပညီအိၣ်ခဲလၢာ်, အဝဲန့ၣ်နာ်က့ မ့ၢ်ပတၢ်လီၤ, မ့ၢ်ပတၢ်မ့ၢ်တၢ်စ့ၢ်ကီးလီၤ. ဘၣ်ဆၣ်တနံၤညါအံၤ ယတတဲဆ့ကၤက့ၤဘၣ်, ယအဲၣ်ဒိးတဲဒၣ်လၢ ပမ့ၢ်ခ့ခါပှၤလုၢ်တၢ်အဒိၣ်အဃိဒီး ပှၤလုၢ်တၢ်အဒိၣ်အဂ့ၢ်လီၤ. အဃိဒီးတနံၤညါအံၤ ဒ်ပှၤလုၢ်တၢ်အဒိၣ်ကကၤဘၣ်ဝဲဆ့ကၤအဝဲန့ၣ်အဂီၢ် တၢ်ကီတၢ်ခဲအိၣ်ဘၣ်ဆၣ် ပဝဲသ့ၣ်ပကကၤဝဲဒၣ်အဂီၢ်န့ၣ် ကစၢ်ခရံာ်ဟဲကီဟဲခဲဝဲဒီး ဝံၤဝဲဒၣ်ခဲလၢာ်လံ. အိၣ်ဒၣ်လၢပဒိးစူၢ်ဒိးဘျၢပသးဝံၤအဃိဒီး ပကၤထီၣ်အီၤဃဲးကနၣ်လီၤ. ဒီးနမ့ၢ်တကၤထီၣ်ဒီး နကဘၣ်က့ၤရှဲနတၢ်ဂ့ၢ်ဒီးကစၢ်ယွၤအဝဲအံၤဒီး ဒိၣ်, တမ့ၢ်တၢ်နါစံးနါစိၤဘၣ်. ကစၢ်ယွၤဟ့ၣ်လီၤနၤ လၢနဒိးစူၢ်ဒိးဘျၢနသးလၢနနာ်ခရံာ်န့ၣ်န့ၣ် ဟ့ၣ်လီၤနၤဆ့ကၤတဘ့ၣ်အံၤဝံၤလံ. ဆ့ကၤဝဲအံၤန့ၣ် ကစၢ်ယွၤပှ့ၤက့ၤဝဲလၢအသွံၣ်ဒီးအသး, အဝဲပကၤဃာ်လံ, လၢပကမၤတၢ်မနုၤအဂီၢ်လဲၣ်. ပကၤဃာ်လၢပကဟးအိၣ်မူဖှံဖှံညီညီအဂီၢ်တမ့ၢ်ဘၣ်. လၢပကမၤဘၣ်လီၤက့ၤဝဲဒၣ် ပှၤတၢ်ဒဲးဘးဖိဒီးကစၢ်ယွၤအဂီၢ်, ပတကၤဆ့ကၤဝဲအံၤ ပသံသ့. တၢ်ဂ့ၢ်အဂၤတဘီန့ၣ် ပကထံၣ်ဘၣ်ဝဲဒၣ်လၢ ခံမိၤၡ့အဆၢဒိၣ် 29 အဆၢဖိ 7, ခံမိၤၡ့အဆၢဒိၣ် 29 အဆၢဖိ 7, ပှၤလုၢ်တၢ်အဒိၣ်တဂၤန့ၣ် ကစၢ်ယွၤတဲဝဲဒၣ်, ဒီးနဘၣ်ဟံးန့ၢ်သိဖုတၢ်, ဒီးလူလီၤအီၤလၢအခိၣ်ဒီးဖှူအီၤလီၤ. ကဘၣ်ဒိးဖှူသးလၢသိ, ကဒိးဖှူသးလၢသိဘဲနဲတန့ၢ်ဘၣ်. တနံၤညါအံၤ ဒီပုၢ်ဝဲၢ်သ့ၣ်, မၤတၢ်အဆၢဒိၣ် 2 အဆၢဖိ 18 တဲဘၣ်ပှၤ, ဒီးလၢမုၢ်နံၤတဖၣ်န့ၣ် ယကလူလီၤဂာ်လီၤယသးလၢယကုၢ်ပိာ်မုၣ် ယကုၢ်ပိာ်ခွါအလိၤ, ဒီးကကတိၤတၢ်လၢဝံအကျိာ်လီၤ. တနံၤညါအံၤ လၢခရံာ်တူၢ်တၢ်ဝံၤလံ အခဲအံၤက့ၤအိၣ်လၢပၢ်အစုထွဲန့ၣ် ဆှၢလီၤန့ၢ်ပှၤယွၤအသးလၢအမ့ၢ်ဝဲဒၣ်သးစီဆှံ. ပမ့ၢ်ဒိးပၢပသးလၢသးစီဆှံဝဲအံၤန့ၣ် မ့ၢ်ဒၣ်ပဖှူဃာ်ပသးလၢသိ ဒီးဘၣ်တၢ်လူလီၤဃာ်ပှၤလၢသိလီၤ. အဝဲအံၤတမ့ၢ်လၢပတၢ်ဂ့ၤတၢ်ဝါဒီးတမ့ၢ်လၢပတၢ်ကူၣ်တၢ်ဆးအဃိဘၣ်, လၢခရံာ်အဃိလီၤ. ဒီပုၢ်ဝဲၢ် လၢနဒိးဖှူဃာ်နသးလၢသးစီဆှံအဃိဒီး ပှၤမ့ၢ်ထံၣ်နၤဒ်လဲၣ်ဒ်လဲၣ်, ပှၤမ့ၢ်ထံၣ်နၤလၢနတလၢပှဲၤနာ်က့ တလိၣ်ဘၣ်. မ့ၢ်လၢသးစီဆှံအဃိဒီးကစၢ်ယွၤပျၢ်နၤခဲလၢာ်လီၤ. ဘၣ်ဆၣ်နတဒိးဖှူနသးလၢသးစီဆှံ, နတကၤဒီးကစၢ်ခရံာ်ဘၣ်ဒီး နမ့ၢ်အိၣ်မူအဂ့ၤကတၢၢ်လၢပှဲၤနာ်က့ နတလၢပှဲၤဘၣ်, နကတုၤဆူတၢ်ဟးဂီၤလီၤ. အဃိဒီးတၢ်ဂ့ၢ်ခံမံၤတမံၤလၢ ပကဘၣ်မၤဘၣ်လီၤက့ၤပှၤတၢ်ဒဲးဘးဖိဒီးကစၢ်ယွၤအဂီၢ်န့ၣ် ပကဘၣ်ဒိးဖှူပသးလၢသးစီဆှံ. မ့မ့ၢ်လၢစိၤဆၢကတီၢ်လၢခရံာ်တဟဲလီၤဒံးအခါန့ၣ် မ့ၢ်ဒၣ်ပှၤအံၣ်စရ့လးဖိ, မ့ၢ်ဒၣ်ပှၤလ့ၤဝံဖိ, မ့ၢ်ဒၣ်ပှၤလုၢ်တၢ်အဒိၣ်လၢပှၤဃုထၢအီၤမး ဒိးဖှူသးသ့လီၤ. ဘၣ်ဆၣ်တနံၤညါအံၤ ကစၢ်ယွၤအဲၣ်ပှၤအဃိဒီး မုၢ်ကအိၣ်ဝဲဒၣ်တနံၤန့ၣ် ယကုၢ်အပိာ်မုၣ်မ့ၢ်ဂ့ၤ, အပိာ်ခွါမ့ၢ်ဂ့ၤ, ဒိၣ်တၢ်ဂ့ၤဂ့ၤတဂ့ၤဂ့ၤ, တၢ်ကူၣ်ဘၣ်ကူၣ်သ့အိၣ်ဂ့ၤတအိၣ်ဂ့ၤ, က့ၤဂီၤဃံလၤဂ့ၤတဃံလၤဂ့ၤ, ယကလူလီၤသးစီဆှံ ဒီပုၢ်ဝဲၢ် လိၣ်ဒၣ်နဒိးသူနသးလီၤ. တမ့ၢ်လၢ နကဲ doctor ဒုးဂ့ၤ, ပတတဲလၢတဂ့ၤဘၣ်. ဘၣ်ဆၣ်သနာ်က့ဒီး နတၢ်ကူၣ်ဘၣ်ကူၣ်သ့တထီၣ်ဘးအဃိ နမ့ၢ်တကဲဘၣ်သနာ်က့ တလိၣ်လၢနသးဟးဂီၤဘၣ်. လိၣ်ဒၣ်လၢနကဒိးပၢနသးလၢသးစီဆှံလီၤ. သးစီဆှံကမၤတၢ် doctor န့ၣ် ကမၤတၢ်လၢ doctor အလီၢ်လီၤ. နဒီးယၤလၢပတၢ်ကူၣ်ဘၣ်ကူၣ်သ့တအိၣ်စ့ၢ်ကီး လၢအလီၢ်ဖိန့ၣ်အိၣ်လီၤ. အလီၢ်ဖိန့ၣ်အိၣ်လီၤ. ကဘီဖးဒိၣ်ကံတဘ့ၣ်န့ၣ် လဲၤနုာ်ဝဲဒၣ်လၢထံကျိဆံးဆံးဖိပူၤတတြီၢ်ဘၣ်, ကဘၣ်မၤတၢ်လၢပီၣ်လဲၣ်ပူၤလီၤ. နဒီးယၤလၢပမ့ၢ်ကဘီအဆံးဖိချံမူဖိသ့ၣ်တဖၣ်အံၤ ပလဲၤနုာ်လၢထံကျိထံကွၢ်ဒီးပမၤတၢ်သ့, doctor မၤတၢ်တသ့လီၢ်အါကံ, တလိၣ်ပသးဟးဂီၤဘၣ်. အဂ့ၢ်ဒ်လဲၣ် ကစၢ်ယွၤထံၣ်သ့ၣ်ညါတၢ်ခဲလၢာ်, ကစၢ်ယွၤမၤတၢ်ခဲလၢာ်လၢအဆၢကတီၢ်, အဃိဒီးအဝဲအံၤမ့ၢ်ဝဲဒၣ်တၢ်သးခုဖးဒိၣ်လီၤ. အဃိဒီးတၢ်ခံမံၤတမံၤန့ၣ် မ့ၢ်ပဒိးဖှူပသးလၢသးစီဆှံ ကိးဆၢကတီၢ်ဒီးကစီဒီဧါ, အအံၤမ့ၢ်တၢ်အကါဒိၣ်နီၤ. ဒီးတၢ်သၢမံၤတမံၤန့ၣ် ကဘၣ်ကံၣ်ထီၣ်ဝဲဒၣ်အယီၢ်ဒ့, ပဖျါဝဲဒၣ်ဖဲခံမိၤၡ့အဆၢဒိၣ် 29 အဆၢဖိ 9 နီၤ. ဖဲန့ၣ်န့ၣ်တဲဝဲဒၣ်, ဒီးနဘၣ်ဒုးကံၣ်အီၤလၢယီၢ်တကိး, တၢ်ဂ့ၢ်ဒ်အိၣ်ဖဲန့ၣ်, အခီပညီ ကဘၣ်မ့ၢ်ဝဲဒၣ် ပှၤတဂၤလၢယီၢ်တကိးအဝဲအံၤစ့ၢ်ကီး အဂ့ၢ်န့ၣ်အိၣ်, ယီၢ်တကိးအဂ့ၢ်ဝဲအံၤစ့ၢ်ကီး ပာ်ဖျါဝဲဒၣ်ကစၢ်ခရံာ်လီၤ. မုာ်ဒိၣ်မး, အဃိဒီးလ့တၢ်န့ၣ် အလီၢ်လၢပဆိကမိၣ်တၢ်ဂ့ၢ်သ့ၣ်တဖၣ်အံၤနီၤ, အလီၢ်လၢပကဆိကမိၣ်ယီၢ်တကိးန့ၣ်မ့ၢ်တၢ်မနုၤလဲၣ်, ကၤထီၣ်ခရံာ်န့ၣ်မ့ၢ်တၢ်မနုၤလဲၣ်, ဖှူသးလၢသိန့ၣ်မ့ၢ်တၢ်မနုၤလဲၣ်, တၢ်သ့ၣ်တဖၣ်အံၤကစၢ်အဲၣ်ပှၤအဃိဒီးမၤန့ၢ်ပှၤဝံၤခဲလၢာ်လံမး, မ့ၢ်ပတၢ်မ့ၢ်တၢ်ခဲလၢာ်လံမး, ပ မၤန့ၢ်ကလီလၢတၢ်နာ်ကစၢ်ယ့ၣ်ၡူးခရံာ်အဃိလီၤမ့ၢ်နီၤ. အဃိဒီးပသးခုဒိၣ်မး. အဃိဒီး ကံၣ်ထီၣ်ဝဲဒၣ်ယီၢ်တကိးအခီပညီန့ၣ်မ့ၢ်ဝဲဒၣ် တၢ်အိၣ်မူလၢကစၢ်ယွၤအကလုၢ်ကထါဆှၢပှၤ တမ့ၢ်ပဟးစိာ်လံာ်စီဆှံတဘ့ၣ်အံၤဒီး ပဟးစံၣ်တဲၤတဲလီၤတၢ်ဘၣ်. ပဟးစိာ်လံာ်စီဆှံတဘ့ၣ်အံၤဒီး ပဟးစံၣ်တဲၤတဲလီၤတၢ်န့ၣ် ပကဲဒၣ်သရၣ်လၢပှၤဖီခိၣ်လီၤ. ဘၣ်ဆၣ်တုၤလံာ်စီဆှံတဘ့ၣ်အံၤ စိာ်ပှၤအီၤန့ၣ် ပကဲက့ၤတၢ်အခ့အပှၤ, တၢ်အခ့အပှၤလၢပှၤအံၤတဃၣ်ဖိ ပကမၤဘၣ်လီၤက့ၤအီၤဒီးကစၢ်ယွၤအဂီၢ်လီၤ. အဃိဒီး ကံၣ်တူၣ်ထီၣ်ဝဲဒၣ်အယီၢ်ဒ့န့ၣ် အဲၣ်ဒိးတဲဝဲဒၣ်လၢ မ်ပကမ့ၢ်တၢ်အိၣ်မူလၢကစၢ်ယွၤအကလုၢ်ကထါစိာ်ဆှၢပှၤ, ပသုတမ့ၢ်ပှၤလၢ လံာ်စီဆှံဒ်ပဘၣ်ဟးစိာ်န့ၣ်မ့ၢ်န့ၣ်, ဘၣ်ဆၣ်သုတမ့ၢ်လၢပဟးစိာ်ဒီးလိၣ်လီၤပထုးထီၣ်ဖး လိၣ်လီၤပထုးထီၣ်ဖး ဒ်န့ၣ်တဂ့ၤအဂီၢ်နီၤ. ပှၤတဂၤလၢအတအဲၣ်ဒိးဟ့ၣ်တၢ်န့ၣ် ကသူဝဲဒၣ်လံာ်စီဆှံလၢသးကွံပှၤလၢနဃၢၤတၢ်တဂ့ၤလီၤ. ပှၤတဂၤလၢအသးလီတၢ်လၢပှၤတဂၤအအိၣ်န့ၣ် ကသူဝဲဒၣ်လံာ်စီဆှံလၢ အဲၣ်ပှၤလၢနဃၢၤဒ်နအဲၣ်လီၤနသးအသိးလီၤ. အဝဲအံၤ မ့ၢ်ပှၤတဂၤလၢအဟးစိာ်ဝ့ၤဝီၤလံာ်စီဆှံသ့ၣ်တဖၣ်အတၢ်မၤလီၤ. သူဝဲဒၣ်ဒ်အတၢ်ဘၣ်ဘျုးဘၣ်ဖှိၣ်ကအိၣ်ဒီးအသိးန့ၣ် သူဝဲဒၣ်လၢအလီၢ်အလီၢ်ဘၣ်. တၢ်ကတိၤဝဲအံၤန့ၣ် ယနၢ်ဟူခီဖျိလၢပဖိမုၣ်အ့စၣ်ဒံၣ် အဝဲတစံၣ်တဲၤတဲလီၤတၢ်ဘၣ်, ဘၣ်ဆၣ်အတၢ်ကတိၤတဘီအံၤန့ၣ် ယတသးပ့ၤနီၣ်နီတဘျီစ့ၢ်ကီးဘၣ်. အဃိဒီးတနံၤညါအံၤ မ်ကမ့ၢ်ဒၣ်ဝဲ ပကံၣ်တူၣ်ဃာ်ပယီၢ်ဒ့လၢကစၢ်ယွၤအကလုၢ်ကထါ. အဃိဒီးပမ့ၢ်ဖဲပမၤလိတၢ်အုၣ်က့ၤခီၣ်က့ၤအဂ့ၢ်န့ၣ် ပထံၣ်ဘၣ် တၢ်အုၣ်က့ၤခီၣ်က့ၤအိၣ်ခံမံၤ, သးမံညီတၢ်အုၣ်က့ၤခီၣ်က့ၤဒီးတၢ်အူတၢ်အုၣ်က့ၤခီၣ်က့ၤ. သးမံညီန့ၣ် အုၣ်က့ၤခီၣ်က့ၤအဖိန့ၣ် အဝဲကၠီၤဃာ်ဝဲဒၣ်အဖိမးမးဒီးဃ့ၢ်ဝဲလၢဒုၣ်ဒါအကျါအဃိဒီး အဖိန့ၣ်ထူၣ်ဖျဲး. တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဘၣ်ဆၣ် ဘၣ်ဒၣ်သးမံညီမိၢ်ပှၢ်လီၤ. ဖိန့ၣ်တဘၣ်ဘၣ်, အဝဲကၠီၤဃာ်ဝဲဒီးဃ့ၢ်. မ့မ့ၢ်တၢ်အူအတၢ်အုၣ်က့ၤခီၣ်က့ၤအီၤန့ၣ် မၢအဖိကၠီၤဃာ်အီၤဒီး အဝဲဃ့ၢ်ဝဲလီၤ. ဃ့ၢ်ဝဲလၢဒုၣ်ဒါအကျါ အဖိဘၣ်ကၠီၤ တဘၣ်နံၤတီၤအဖိအစုထူၣ်ဖျဲးဒီး လီၤတဲာ်သံဝဲဒၣ်သ့လီၤ. အဃိဒီးတနံၤညါအံၤ မ်ပသုတမ့ၢ်ပှၤလၢအကံၣ်တူၣ်ဃာ်ကစၢ်ခရံာ်တဂ့ၤ, မ်ကမ့ၢ်ဒၣ်ဝဲကစၢ်ခရံာ်ကံၣ်တူၣ်ဃာ်ပှၤ. အန့ၣ်ဒီး ပမ့ၢ်ကံၣ်တူၣ်ဃာ်ကစၢ်ခရံာ်အီၤဒီး ပလဲၤတၢ်လဲၤတၢ် ဘျီဘျီပမၤတၢ် ပမၤသးခုကစီၣ် ဘၣ်ဘျုးဘၣ်ဆိၣ်ဂ့ၤထီၣ် ဘျီန့ၣ်ပအဲၣ်ဒိးအိၣ်တ့ၢ် ပအဲၣ်ဒိးဆဲးမၤဆူညါလၢၤ တၢ်သ့ၣ်တဖၣ်အိၣ်ထီၣ်ဝဲဒၣ်သ့လီၤ. ကစၢ်ယွၤအတၢ်တိာ်န့ၣ် ပကဘၣ်မၤတုၤလၢပသံလီၤ. မၤဆူၣ်ဆူၣ်တုၤလၢ ကစၢ်ခရံာ်ဟဲက့ၤလီၤ. ပဆီၣ်လီၤအီၤတန့ၢ်နီတစဲးဘၣ်. ဖဲပမၤသ့လီၤန့ၣ် ပကဘၣ်မၤလီၤ. အဃိဒီးပထံၣ်ဘၣ်ဝဲဒၣ်လၢ အ့းဖ့းစူးအဆၢဒိၣ် 6 အဆၢဖိ 14 န့ၣ် တဲဝဲဒၣ် မၤသးဒ်န့ၣ်ဒီး ကံၣ်တူၣ်သုယီၢ်ဒ့ဒီးတၢ်မ့ၢ်တၢ်တီ. အဝဲတၢ်မ့ၢ်တၢ်တီန့ၣ် အိၣ်ဒၣ်ကစၢ်ယွၤအကလုၢ်ကထါတခါလီၤ. တၢ်အဂၤတအိၣ်ဘၣ်. မ်ကစၢ်ယွၤအကလုၢ်ကထါကစိာ်ဆှၢပှၤလၢပတၢ်အိၣ်မူအပူၤန့ၣ် ဒ်သိးပကမၤဘၣ်လီၤက့ၤ ပှၤအံၤတဃၣ်ဖိဒီးကစၢ်ယွၤအဂီၢ်. ဒီးအသီတခါန့ၣ် ပထံၣ်ဘၣ်ဖဲ 2 မိၤၡ့အဆၢဒိၣ် 29 အဆၢဖိ 10 န့ၣ် တဲဝဲဒၣ် ဒီးနဘၣ်ဒုးဟဲဂီၤဖံးတဒုဆူတၢ်အိၣ်ဖှိၣ်အမဲာ်ညါ, ဒီးစီၤအၤဟရိၣ်ဒီးအဖိတဖၣ်န့ၣ် ဘၣ်ပာ်အစုလၢဂီၤဖံးအလိၤလီၤ. အဝဲအံၤ မ့ၢ်ဝဲဒၣ် ဂီၤဖံးတဒုအံၤန့ၣ် စီၤအၤဟရိၣ်ဒီးအဖိသ့ၣ်တဖၣ်န့ၣ် ပာ်ထီၣ်ဝဲဒၣ်အစုလၢအလိၤ, ဒ်သိးပှၤတၢ်ဒဲးဘးဖိတဂၤအတၢ်ဒဲးဘးကတုၤလၢအဝဲဒၣ်အလိၤအဂီၢ်လီၤ. ဘၣ်ဆၣ်တနံၤညါအံၤ အဝဲအံၤန့ၣ်မ့ၢ်ဒၣ် ပကစံၣ်တဲၤတဲလီၤတၢ်အဂီၢ်လီၤ. ပမ့ၢ်တၢ်ပကစံၣ်တဲၤတဲလီၤတၢ်အဂီၢ်လီၤ. ဝံယၡါယၤ 53 အဆၢဖိ 6 န့ၣ်တဲဝဲဒၣ်, ပဝဲဒၣ်အံၤ ဒ်သိးပဟးဖျိးတ့ၢ်ကျဲခဲလၢာ်, ပလဲၤကပၤတဂၤလၢအကျဲတဂၤလၢအကျဲဒၣ်ဝဲ ဆူၣ်ဆူၣ်န့ၣ်လီၤ. ဒီးယွၤပာ်ပတၢ်အၢတၢ်သီခဲလၢာ်လၢအလိၤလီၤ. တနံၤညါအံၤ ပှၤတၢ်ဒဲးဘးဖိ, နတၢ်ဒဲးဘးန့ၣ် ကဒိၣ်ဒၣ်ဝဲထဲလဲၣ်, ကစၢ်ခရံာ်ဟံးဝဲဒၣ်ဝံၤလံ. ထဲတမံၤတီၣ်ထီၣ်လၢအလိၤ, အိၣ်လၢနစံၣ်တဲၤတဲလီၤတၢ်ဖိအံၤလီၤ, တမ့ၢ်တၢ်ကီခဲဘၣ်. နတၢ်ဒဲးဘးအဃိ နရ့လိာ်နသးဒီးယွၤတသ့ဘၣ်. နတၢ်ဒဲးဘးန့ၣ် ကစၢ်ခရံာ်ဟံးဝဲဝံၤလၢာ်လံ. ထဲတမံၤနမံတီၣ်ထီၣ်န့ၣ်တနံၤညါအံၤ, နၤန့ၣ်နမ့ၢ်ပှၤလၢအဘၣ်လီၤက့ၤသးဒီးကစၢ်ခရံာ်သ့လီၤ. အဝဲအံၤမ့ၢ်ဒၣ် တၢ်တီၣ်ထီၣ်စုလၢဂီၤဖံးအလိၤန့ၣ်မ့ၢ်ဒၣ် တၢ်စံၣ်တဲၤတဲလီၤတၢ်သးခုကစီၣ်န့ၣ်လီၤ. ဒီးအသီတခါန့ၣ် ပကထံၣ်ဘၣ်ဖဲ 2 မိၤၡ့ အဆၢဒိၣ် 29 အဆၢဖိ 20 န့ၣ်, ဒီးနဘၣ်မၤသံသိဖါ, ဒီးဟံးန့ၢ်အသွံၣ်, ဒီးပာ်စီၤအၤဟရိၣ်အနၢ်ကူၣ်ခိၣ်အထွဲ, ဒီးလၢအဖိခွါတဖၣ်အနၢ်ကူၣ်ခိၣ်အထွဲ, ဒီးလၢအစုမုၢ်ဒိၣ်အထွဲ, ဒီးလၢအခီၣ်မုၢ်ဒိၣ်အထွဲ, ဒီးဘၣ်ဖှံဝဲတၢ်ဝးတရံးလၢတၢ်လုၢ်လီၢ်အဖီခိၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်လၢ ဆၣ်ဖိကီၢ်ဖိအသွံၣ် လၢကပျၢ်ဝဲဒၣ် ပှၤအံၣ်စရ့လးဖိအတၢ်ဒဲးဘးအဂီၢ်လီၤ. ဘၣ်ဆၣ်ဒီးတနံၤညါအံၤ ထဲသိဖိကစၢ်ယ့ၣ်ၡူးခရံာ်အသွံၣ်ဝဲအံၤန့ၣ် သ့စီကွံာ်ပတၢ်ဒဲးဘးဝံၤဝဲဒၣ်ခဲလၢာ်လံန့ၣ် မ့ၢ်ပကဘၣ်တဲအီၤ တၢ်မ့ၢ်တၢ်တီတၢ်လီၤတံၢ်လီၤဆဲးလီၤ. ကလီးစဲအဆၢဒိၣ် 1 အဆၢဖိ 20 န့ၣ်တဲဝဲဒၣ်ပှၤ ဒီးလၢအဝဲဒၣ်အဃိန့ၣ် ကမၤဖှိၣ်လိာ်တၢ်ခဲလၢာ်ဒီးကစၢ်ဒၣ်ဝဲ, ဒီးမၤယွၤ မၤဖှိၣ်ဝဲလၢအထူၣ်စုညါအသွံၣ်အဃိ, တၢ်အိၣ်လၢဟီၣ်ခိၣ်မ့ၢ်ဂ့ၤ, တၢ်အိၣ်လၢမူခိၣ်မ့ၢ်ဂ့ၤန့ၣ်လီၤ. တနံၤညါအံၤ လၢကစၢ်ယ့ၣ်ၡူးခရံာ်အသွံၣ်အဃိန့ၣ် ဒီပုၢ်ဝဲၢ်ပှၤတၢ်ဒဲးဘးဖိ, နၤဒီးယၤအံၤ ပမ့ၢ်ပှၤသ့ၣ်တဖၣ်လၢ ရ့လိာ်က့ၤအသးဒီးယွၤသ့ဝဲဒၣ်လံ. အဝဲအံၤန့ၣ်မ့ၢ်ဝဲဒၣ် ပတၢ်မ့ၢ်တၢ် ပတၢ်မၤ ပှၤလုၢ်တၢ်အဒိၣ်အတၢ်မၤ ဒီးအဂၤတမံၤန့ၣ် ကဘၣ်အီၣ်ဒၣ်ဝဲဒၣ်ကိၣ်လၢအတအိၣ်ဘၣ်ဒီးကိၣ်မံလီၤ. 2 မိၤၡ့အဆၢဒိၣ် 29 အဆၢဖိ 23 န့ၣ်တဲဝဲဒၣ်, ဒီးကိၣ်တဖျၢၣ် ဃါဃုာ်ဒီးသိဘၣ်, ဒီးကိၣ်ဘူးတလါတဘ့ၣ်လၢနးလၢအအိၣ်ဒီးကိၣ်တအိၣ်ဘၣ်ဒီးကိၣ်မံတဖၣ်လၢယွၤအမဲာ်ညါလီၤ. ပှၤလုၢ်တၢ်အဒိၣ်န့ၣ် အီၣ်နါစိၤတၢ်တသ့ဘၣ်. ကဘၣ်အီၣ်ဒၣ်ကိၣ်လၢအတအိၣ်ဘၣ်ဒီးကိၣ်မံ လၢပှၤအံၣ်စရ့လးဖိဒူၣ်အဂုၤအဂၤသ့ၣ်တဖၣ်ဟဲပာ်န့ၢ်အီၤန့ၣ်လီၤ. အဃိဒီးတနံၤညါအံၤ နၤဒီးယၤလၢပမ့ၢ်ခ့ခါပှၤလုၢ်တၢ်အဒိၣ်သ့ၣ်တဖၣ်စ့ၢ်ကီး ပအီၣ်နါစိၤတၢ်တသ့ဘၣ်. တၢ်လၢပထံၣ်အီၤလၢပအဲၣ်ဒိးအီၣ် ပတိၢ်မ့ၢ်အိၣ်ပပှ့ၤအီၣ်န့ၢ်ဘၣ်ဆၣ် ပအီၣ်တသ့ဘၣ်. ပကဘၣ်အီၣ်ဒၣ်တၢ်လၢကစၢ်ယွၤမၢပအီၣ်လၢလံာ်စီဆှံအပူၤသ့ၣ်တဖၣ်လီၤ. အဝဲအံၤမ့ၢ်ဝဲဒၣ် ပှၤလုၢ်တၢ်အဒိၣ်တဂၤ အကဘၣ်ကူဒီးကၤဒီးတၢ်သ့ၣ်တဖၣ်အံၤ ဒီးကဘၣ်အိၣ်မူဒၣ်ဒ်အံၤ လၢကမၤဝဲဒၣ်ခၢၣ်စးလၢကစၢ်ယွၤဟ့ၣ်တ့ၢ်ပှၤစိကမီၤလၢပကမၤဘၣ်လီၤက့ၤ ပှၤတၢ်ဒဲးဘးဖိဒီးကစၢ်ယွၤအဂီၢ်လီၤ. အဃိဒီပုၢ်ဝဲၢ် တနံၤညါအံၤ ကစၢ်ယွၤဟ့ၣ်ကူဟ့ၣ်ကၤ ဟ့ၣ်ဃာ်ပှၤသးစီဆှံ, ဟ့ၣ်ဃာ်ပှၤလံာ်စီဆှံ, ဟ့ၣ်ဃာ်ပှၤတၢ်ခဲလၢာ်ဝံၤလံန့ၣ် မ့ၢ်နတမၤဒ်လဲၣ်. မ့ၢ်နသးခီၣ်ဒံးမတၤတဂၤလဲၣ်. နသးကမၢဒံးမတၤတဂၤဟဲသိၣ်လိနၤလဲၣ်. နကအဲၣ်ဒိးမၤလိအါထီၣ်ဒ်တၢ်ထဲလဲၣ်. မၤလိတၢ်ဒ်တကမၣ်ဘၣ်. ပှၤသိၣ်လိနၤစ့ၢ်ကီးတကမၣ်ဘၣ်. ဘၣ်ဆၣ်နကဘၣ်မၤအဆၢကတီၢ်န့ၣ် တနံၤညါအံၤတုၤလံနီၤ. အဃိဒီး ပှၤလုၢ်တၢ်အဒိၣ်န့ၣ် မ့ၢ်တကၤထီၣ်တၢ်ဒ်ပတဲတ့ၢ်လၢထးသ့ၣ်တဖၣ်အသိး, မ့ၢ်တမူဝဲဒၣ်ဒ်နံၤ, ဒီးမ့ၢ်တအီၣ်ဝဲဒၣ်တၢ်ဒ်နံၤန့ၣ် အဝဲသံဝဲလၢတၢ်လုၢ်ဟံၣ်အပူၤသ့. အသိးန့ၣ် နၤဒီးယၤစ့ၢ်ကီး ပတဲလၢပစူၢ်က့ၤနာ်က့ၤခရံာ်ဝံၤလံ ပကမူဒၣ်ဒ်တၢ်ဘၣ်အသးန့ၣ် ပကြၢးဆိကမိၣ်က့ၤလီၤတံၢ်လီၤဆဲး. တၢ်ဝဲအံၤလၢပတၢ်အိၣ်မူ တၢ်မူလီၤထူလီၤယိာ်အဂီၢ်န့ၣ် ပမ့ၢ်ပှၤလၢအသံက့ၤသ့နီၤ. အဝဲအံၤမ့ၢ်တၢ်တခါလၢပကဘၣ်ဆိကမိၣ်အီၤလီၤတံၢ်လီၤဆဲး. ဘၣ်မနုၤအဃိလဲၣ်. ဒ်သိးပတသံဒီးပကမၤန့ၢ်တၢ်မူအထူအယိာ်အဂီၢ်န့ၣ် ကစၢ်ခရံာ်န့ၣ် တမ့ၢ်ထဲလၢဟဲတဲဝဲဒၣ်လၢနးပှၤဝံၤဒီးဝံၤဘၣ်. နးပှၤဝံၤလီၢ်ခံတၢ်လၢပကဘၣ်မၤသ့ၣ်တဖၣ်န့ၣ် ပာ်တ့ၢ်နုာ်ဝဲပှၤသ့ၣ်တဖၣ်ခဲလၢာ်အံၤ မၤန့ၢ်ဝဲဝံၤလံ ထဲဒၣ်တမံၤလီၤလၢ ပကကူထီၣ်သိထီၣ်ဒီးဖီၣ်ထီၣ်ဒီးမၤန့ၢ်လီၤ. အဃိဒီးတနံၤညါအံၤ တၢ်ကံးညာ်မ့ၢ်အိၣ်ဝဲဒၣ်အါဘ့ၣ်ဘၣ်ဆၣ် တၢ်ကံးညာ်တဘ့ၣ်လၢပှၤဃုထၢထီၣ်လၢနီၣ် 100 န့ၣ် မတၤမးထီဘူၣ်အီၤတဘူၣ်အသိး အဝဲမ့ၢ်သ့ၣ်ညါလီၤအသးလၢယမ့ၢ်နီၣ် 100 န့ၣ် ထံကီၢ်ဒၣ်လဲာ်ဘၣ်သညူးသပှၢ်လၢအဝဲအမဲာ်ညါလီၤ. မတၤမး မတၤမး တၢ်ကံးညာ် တၢ်ကံးညာ်မ့ၢ်ဒ်သိးသိးဒီးအီၤဘၣ်ဆၣ် အဝဲမ့ၢ်နီၣ် 100 အဃိဒီး မ့ၢ်တၢ်ပာ်ထီၣ်ထီဃာ်အီၤဒ်သိးန့ၣ် နၤဒီးယၤစ့ၢ်ကီး ကစၢ်ယွၤတ့လီၤပှၤဒ်သိးသိးဘၣ်ဆၣ် ပမ့ၢ်သ့ၣ်ညါလီၤပသးလၢပမ့ၢ်ခ့ခါပှၤလုၢ်တၢ်အဒိၣ်န့ၣ် တလိၣ်ပပျံၤတၢ်နီတမံၤဘၣ်. ပမ့ၢ်ခ့ခါပှၤလုၢ်တၢ်အဒိၣ်အဃိဒီး တနံၤညါအံၤကစၢ်ယွၤအစိကမီၤန့ၣ် မၤစိမၤကမီၤဟ့ၣ်စိဟ့ၣ်ကမီၤကဘၣ်ဝံၤလံ. တၢ်ကကီခဲဒၣ်ဝဲထဲလဲၣ်အနံၤတခါန့ၣ် ဟီၣ်ခိၣ်အတၢ်ကစီၣ်လီၤ. တဘၣ်ဃးဒီးပှၤဘၣ်. တနံၤညါအံၤ ပမ့ၢ်သ့ၣ်ညါလီၤပတၢ်မ့ၢ်တၢ်လီၤလၢပမ့ၢ် ခ့ခါပှၤလုၢ်တၢ်အဒိၣ်ဒီး မ်ပကကူထီၣ်သိထီၣ်တၢ်သ့ၣ်တဖၣ်ဒီး ကိးဆၢကတီၢ်ဒဲးန့ၣ် ပကမၤဃူမၤဖိးက့ၤ ပှၤတၢ်ဒဲးဘးဖိဒီးယွၤန့ၣ် မ့ၢ်ဝဲဒၣ်ပမူပဒါလီၤန့ၣ် မ့ၢ်ပတၢ်ဒုးသ့ၣ်နီၣ်လီၤက့ၤပသးလီၤ. ဒီးယနၢ်ပၢၢ်လၢ ပှၤကိးဂၤဒဲးစ့ၢ်ကီးသ့ၣ်ညါလီၤ. ပှၤကိးဂၤဒဲးစ့ၢ်ကီး တလိၣ်လၢပဒုးသ့ၣ်နီၣ်ဘၣ် သ့ၣ်ညါဝဲလီၤ. ဖဲမိၢ်ခရံာ်တၢ်အိၣ်ဖဲလဲၣ်တဖုအံၤ မုၢ်သူၣ်ဝံၣ်သးဆၢတၢ်စ့ၢ်ကီး ပကထိၣ်ဟူးထိၣ်ဂဲၤတၢ်သးဃုကစီၣ်, ပကလဲၤဆူဟီၣ်ခိၣ်ဒီဘ့ၣ် ပကစံၣ်တဲၤတဲလီၤတၢ်, သးဝံၣ်မးသးဝံၣ်လီၤ. ဘၣ်ဆၣ်ပတထံၣ်အလဲၤဘၣ်, ပတထံၣ်အမၤဘၣ်, ဘၣ်မနုၤအဃိလဲၣ်. ယတဲတဘၣ်ဘၣ်. အဃိဒီးဃ့ဘါထုကဖၣ်တၢ် ဒ်သိးကစၢ်ယွၤကအီထီၣ်သးအမဲာ်ဒ်သိး ပကသ့ၣ်ညါလီၤပတၢ်မ့ၢ်တၢ်ဒီး ပသ့ၣ်ညါဝံၤအလီၢ်ခံဒီး မ်ပသုတအိၣ်မံခ့မံသပ့ၤတဂ့ၤဒီး ပကဟံးထီၣ်ဖီၣ်ထီၣ်မၤ. အဂ့ၢ်ဒ်အံၤ, ပမ့ၢ် ထံၣ်မှံပတၢ်မ့ၢ်တၢ်လၢပမ့ၢ်ခ့ခါပှၤလုၢ်တၢ်အဒိၣ်န့ၣ် လၢညါခီန့ၣ် ခ့ခါပှၤလုၢ်တၢ် ပှၤလုၢ်တၢ်အဒိၣ်န့ၣ် အိၣ်ဝဲဒၣ်လၢတၢ်လုၢ်ဟံၣ်အပူၤန့ၣ် ပှၤဘၣ်သညူသပှၢ်ခဲလၢာ်လီၤ. ပှၤဟဲလၢအအိၣ်န့ၣ် မ့တမ့ၢ်လၢအဝဲ ကဲန့ၢ်ဝဲဒၣ်ခၢၣ်စးန့ၣ် မတၤမးကစၢ်ယွၤပျၢ်အီၤတသ့ဘၣ်. အသိးန့ၣ်တနံၤညါအံၤ နၤဒီးယၤစ့ၢ်ကီး ပတၢ်မ့ၢ်တၢ်န့ၣ်မ့ၢ်ဒ်နံၤမ့ၢ်နီၤ. တဘၣ်ဆိကမိၣ်ဆံးလီၤပသးတဂ့ၤ, တဘၣ်ဆိကမိၣ်နါစိၤလီၤပသးတဂ့ၤနီၤ. ပတမ့ၢ်သရၣ်အဃိ ပတမ့ၢ် ယဲနာ်က့ယတမ့ၢ်သရၣ်ဘၣ်, ယတဲတီတီယတမ့ၢ်သရၣ်ဘၣ်. ယမ့ၢ်ဒၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ယသ့ၣ်ညါလီၤယတၢ်မ့ၢ်တၢ် လၢယမ့ၢ်ဝဲဒၣ် ခ့ခါပှၤလုၢ်တၢ်အဒိၣ်အဃိဒီး ယမူဒါန့ၣ် ယကဘၣ်ကူထီၣ်ကၤထီၣ်ဒ်နံၤ ဒီးယမူဒါန့ၣ် ယကဘၣ်မၤဘၣ်လီၤပှၤတၢ်ဒဲးဘးဖိလီၤ. တနံၤညါအံၤ မိၢ်ခရံာ်တၢ်အိၣ်ဖှိၣ် ပာ်ပနီၣ်ဃာ်ဝဲ မုၢ်လွံၢ်နံၤ မ့ၢ်တၢ်သးခုကစီၣ်မုၢ်နံၤအသိးဒီး ပတဲဝံၤဒီး မ်ပကလဲၤသကိး ဖဲပဟံၣ်အပူၤမ့ၢ်ဂ့ၤ, ဖဲပဟံၣ်ကပၤမ့ၢ်ဂ့ၤ, ဖဲပလဲၤပှ့ၤတၢ်လၢကျဲမ့ၢ်ဂ့ၤ, ပှၤလၢကစၢ်ယွၤတဘၣ်လီၤဒီးအိၣ်ဒံးအါဂၤန့ၣ် မ်ပကမၤဘၣ်လီၤအီၤတက့ၢ်. ဒီးယွၤကလုၢ်ကထါကမူဒၣ်ဝဲလၢပူၤလၢ်လၢ်ပှဲၤပှဲၤန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလီၤပသးလီၤ. တၢ်ကီတၢ်ခဲလၢအကမၤသးမုၢ်မဆါတနံၤလၢပနၢ်ဟူအံၤ တမ့ၢ်ပကိစးဘၣ်. ပကိစးန့ၣ်မ့ၢ်ဒၣ်ပကမၤဘၣ်လီၤက့ၤပှၤတၢ်ဒဲးဘးဖိလီၤ. တနံၤညါအံၤ စီၤယၤကိာ်ကဘၣ်လဲၤဃ့ကညးက့ၤဝဲဒၣ်စီၤဧ့ၡီၤ ဒီးစီၤဧ့ၡီၤဘၣ်လီၤက့ၤ, ဘၣ်ဆၣ်ပှၤအံၣ်စရ့လးဖိတလဲၤဃ့ကညးအံၣ်ရၣ်ဘၣ်, မ့မ့ၢ်တခီလဲၤဒုးဝဲအဃိဒီး တၢ်သ့ၣ်တဖၣ်အံၤ ဂၢၢ်တသ့ဘၣ်, ကတၢၢ်တသ့ဘၣ်, နဒုးအီၤတလၢာ်လီၤတဘျီဘၣ် ပှၤသ့ၣ်တဖၣ်အံၤ. အဃိဒီးတနံၤညါအံၤ နၤဒီးယၤ ပတၢ်စုကဝဲၤန့ၣ်မ့ၢ်ဒၣ် တၢ်အဲၣ်တၢ်ကွံ တၢ်သးခုကစီၣ်အတၢ်မၤလီၤ. တၢ်စုကဝဲၤအဂၤတအိၣ်ဒီးပှၤဘၣ်. တၢ်စုကဝဲၤလၢကစၢ်ခရံာ်ဟဲစိာ်ဝဲန့ၣ်မ့ၢ်ဒၣ် တၢ်သးခုကစီၣ်လီၤ. မ်ပကစိာ်ထီၣ်ဒီးမၤသကိးတက့ၢ်. မ့ၢ်ပတၢ်ဒုးသ့ၣ်နီၣ်လီၤသးလၢမုၢ်ဂီၤနၣ်ရံၣ်လီၤ. ဘၣ်မနုၤလဲၣ် ပသးပ့ၤနီၣ်တၢ်ဆူၣ်အဃိ ပဒုးသ့ၣ်နီၣ်လီၤပသးဒီး ပသ့ၣ်နီၣ်လၢပဘါယွၤအခါဝံၤဒီး မ်ပသုတသးပ့ၤနီၣ်တဂ့ၤန့ၣ် သးစီဆှံကမၤတၢ်လၢပှၤကိးဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါသ့လၢမုၢ်ဂီၤနၣ်ရံၣ်လီၤ. တၢ်ဘျုးကိးဂၤဒဲးလီၤ.